တမူပှၤသ့ၣ်ခဲအံၤဒ်ဟဲ တၢ်ဆၢကတီၢ်ဘၣ်လံ, ဘၣ်လဲၤကွၢ်ပှၤထူဘီဟီ ဒီးဘၣ်လဲၤဒိက့ၤတၢ်ဂီၤမူဒီးတၢ်အံၤ, ကွၢ်စၢ်ပနၣ်ရံၣ်ဒ်န့ၣ်, တနၣ်ရံၣ်ကဒိဟီဒီးအံၤ, တၢ်မိၢ်အီၤဒီးတဟဲက့ၤဒံးဘၣ် ဘၣ်ဖီဒီးမ့ၢ်, နီၢ် အံၤတဂၤဒီး, ပာ်ဖီမ့မ့ၢ်နီၤ, ပာ်ဖီမ့မ့ၢ်လီၤ ပၢ်ကလဲၤဒိတၢ်ဂီၤမူနီၤ, ပၢ်ကလဲၤဒိလၢပှၤထူဘီနီၤ, ဟါ, ပုၢ်ဒီးနၤ, အပုၢ်နၤဘျီ ပဒိတၢ်ဂီၤမူကဂၢၢ်ဧါ, ပုၢ်ဒီးနၤန့ၣ်, အလါပုၢ်နၤလၢခံသ့ပှၤမ့ၢ်ထူဘီ, ပၢ်ပၢ်ဘၣ်ဒိတၢ်ဂီၤမူတဲနီၤ, တၢ်န့ၣ်ပၢ်ပၢ်ဖီထီၣ်မ့ၢ်, နဲၣ်ပၠးသုလၢ, မ့ၢ်ကပၢၤဖိတဖျၢၣ်, ယဖီတၢ်နီတမံၤ အဒိထံအီၤလၢတၢ်ဒိထံဒိနိလီၤအံၤ, အမိၢ်ဂၤတဟဲက့ၤဒံးဘၣ် အမိၢ်ဂၤမ့ၢ်ဟဲက့ၤဟီဒီး, ပကလဲၤသ့မး, နတတီၤဖိဟဲက့ၤက့လီၤ မ့ၢ်ဟဲက့ၤလီၤ ဘၣ်မၢအကွၢ်မံက့ၤမ့ၢ်လီၤ, ဆိကမိၣ်, အိၣ်တ့ၢ်နၤတဂၤနီၤ, ယကလဲၤကွၢ်ဝဲထူဘီ ယကလဲၤဒိတၢ်ဂီၤမူ, အန့ၣ်တၢ်ဆၢကတီၢ်ဘူးထီၣ်လံ ခံပူၤသးဂ့ၤကၠီၣ်လံအံၤခဲအံၤန့ၣ်, န့ၣ်မ့ၢ်, ဘၣ်အိၣ်ကဲထီၣ်, ဝဲဆူၣ်ယဲ, တၢ်ကဲထီၣ်နီဘၣ်အိၣ် ယဆိကမိၣ်သးန့ၣ်, ယကလဲၤဒိတၢ်ဂီၤမူလၢပှၤထူဘီဒီး တၢ်ယအဲၣ်ဒိးလဲၤကွၢ်ပှၤထူဘီရၣ်, တၢ်ဆၢကတီၢ်ကဘၣ်ဟီ ယဘၣ်ဖီဝံၤလီၤမ့ၢ် မ့ၣ်အူဒီးကဲတထီၣ်ထီၣ်, ကၢ်ဃံအီၣ်လီၤ ညၣ်ဖိဝါဖိမနၤဖိ စဲးဖိမဲာ်ဖိလီၤ, အဂၤဒုတအိၣ်ဘၣ်, လၢတၢ်ဒိထံနာ်က့ တူၢ်ပံၢ်ဆူအံၤလီၤ ယကွၢ်လီၤအီၣ်ဘၣ်, နာ်က့သ့ၣ်ပှၤကညီတၢ်အီၣ်မ့ၢ်ကဲလီၤသ့, ပှၤအံၤခါဒုး, ပှၤဖိသၣ်တၢ်အီၣ် မ့ၢ်ဒ်မံလံ, မီကရံမ့ၢ်သီၣ်ထီၣ်ဒ်ခံပသးဂ့ၤတၢ်ဟီဆိကမိၣ်ဒ်, နယဖိမုၣ်ဒိၣ် ယမ့ၢ်ပုၢ်ဒီးဘျီဒ် နဒိတၢ်ဂီၤတထံၣ်ဒီး အဝဲဟိတထံၣ်ဘျီ, နပုၢ်အီၤတသ့ဧါ အဝဲယါ, ဘၣ်လီၤ, နလဲၤကွၢ်ထူဘီက့န့ၣ်, အလါ, လဲၤဝဲလဲၣ်, နလဲၤဘျီပဒိတၢ်ဂီၤမူကသ့ဧါန့ၣ်, လဲၤတၢ်လဲၤကွၢ်ထူဘီ, နတၢ်လဲၤကွၢ်ထူဘီက့န့ၣ်, န့ၣ်အမၤဆံၣ်နီၤယါအံၤလီၤ, မ့ၢ်ပၢ်မ့ၢ်ချုးမးပၢ်ကလဲၤပုၢ်ဃုာ်နၤဒီး, ခဲအံၤန့ၣ် ပၢ်မ့ၢ်ပုၢ်ဃုာ်နၤန့ၣ်သ့, ပုၢ်ဃုာ်နၤဘျီဒီး, မ့ၢ်ဒိတၢ်ဂီၤမူတဝဲဘၣ်န့ၣ်, နမ့ၢ်ဒိထံၣ်နဟူကိးကဲကိးကဲထံထံဘျီဒီး နဒိတၢ်ဂီၤကသ့ဧါ, ဒိတၢ်ဂီၤကသ့ဧါ, ဟါ, ဂုၢ်န့ၣ်, အလါ, ဝဲကွဲနၤ, ဝဲကွဲသ့ဘၣ်လဲၤလၢခံခီၣ်နီၤ, ခဲအံၤန့ၣ် တၢ်ဆၢကတီၢ်ဘူးထီၣ်လံ ပၢ်ကလဲၤအူ, ခဲကဲယဲဟဲ, ကပၢၤခံမ့ၢ်ဆူၣ်ကဲမၤပူ, မီကရံသီၣ်ဘျီဒီး မ့ၢ်တမံအီၤဒီးညီဘၣ်နီၤ, လဲၤ, မ့ၣ်အူဒီးတကဲထီၣ်ထီထီၣ်, ယကဆိလီၤပသ့လၢ, အဝဲဒၣ်, ပဟံၣ်က့ခါဒုးဘၣ်ဒီးဆိဒုးကဲထီၣ်ဒုး, အဝဲဒၣ်, ကပၢၤခံဘၣ်သူတၢ်ဟီအဝဲဒုး ကပၢၤမ့ၢ်ခံမ့ၢ်သူဒီး မုၢ်ပှၢ်ဟဲက့ၤဒူဒီးဘၣ်ဖုးဧါ, ကဲထီၣ်လံ, မၤကဲကဲကိၣ်ညါယဲ မၤမ့ၢ်ချ့ယဲအဝဲ, မ့မ့ၢ်အီၤဒုး ပှၤထူဘီတလၢဘၣ်ဖုးဒီး, ကွၢ်ဘၣ်ပှၤထူဘီဘၣ်ဒဲး, တၢ်မၤလၤပီၤနံၣ်ထီၣ်သီတနံၣ်မးတဘျီဒီး, အဲၣ်ဒိးလဲၤကီၢ်က့ ဟါ, အလါပုၢ်နၤလၢခံခီၣ်ဒီးနၤ, ခဲအံၤန့ၣ် ယကဘၣ်မၤဆိလၢယတၢ်ဖီတ့ၢ်အီၤ, အိၣ်ခိးနီၤ, ခီဆၢဖိ, ပှဲၤထီၣ်သမူသကိး ယကဖီဆိလၢယတၢ်စဲးဖိနီၤ, အိၣ်ဆူၣ်ချ့နၤ, ယကမၤပှၤစဲးပှဲၤလီၤ, မ့မ့ၢ်ဘၣ် ယကဖၢနုာ်အံသၣ်ဆိကမိၣ်ဒီး ယဖီၣ်ယစုဖိတဂၢၢ်ဖိမတၤဖိဘၣ်, ယဆိခဲအံၤန့ၣ် တဟါညါ ယဖီၣ်လီၤဝဲဒၣ်တၢ်သူဆွံလဲၣ်, ယဒ်သိးယလူၤတၢ်ဆၢကတီၢ်ကကျၢၤန့ၣ် ယဖီၣ်ဆွံပာ်လၢမူဂီၤလံ, အဃိန့ၣ်ခဲအံၤန့ၣ် ယဆီကလၢၤထီၣ်ယၢ်ဃီယၢ်ခီလဲၣ်, န့ၣ်, အိၣ်ဆူၣ်ချ့ bye bye.